ဖဲအံၤန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးအသးသမူန့ၣ် အိၣ်ဝဲဃိးထံၣ်နီၤ, the life of Jesus န့ၣ် အိၣ်ဝဲဒၣ် eight, လၢတၢ်န့ၣ်အဃိတၢ်ဒီးန့ၣ် ပကြၢးဆိကမိၣ်ပထံနီၤဖးလၢပတၢ်အိၣ်မူပူၤ ဒ်သိးဒီးပကမၤအီၤဒ်လဲၣ် ပကလဲၤအီၤဒ်လဲၣ်န့ၣ်လီၤ. ခဲအံၤန့ၣ် ပကလဲၤတၢ်လၢတၢ်ဂ့ၢ်တမံၤ ဖဲအံၤန့ၣ်နီၤ, ယ့ၣ်ၡူးအအိၣ်ဖျဲၣ်, ယ့ၣ်ၡူးအအိၣ်ဖျဲၣ်ဝဲဒၣ်န့ၣ် အိၣ်ဝဲလၢလံာ်စီဆှံပူၤတဘျုးတီၤ, ဘၣ်ဆၣ်သနာ်က့န့ၣ် ဖဲအံၤန့ၣ် တၢ်ပာ်ဖျါထီၣ်ဝဲဒၣ်လၢ လံာ်မးသဲအဆၢဒိၣ် 1 အဆၢဖိ 18 န့ၣ် တဲဝဲဒ်လဲၣ်, တၢ်လၢယ့ၣ်ၡူးအအိၣ်ဖျဲၣ်ဝဲန့ၣ် မၤသးဒ်အံၤ, အမိၢ်နီၢ်မၤရံ ဘၣ်အဲၣ်တီဒီးဆိၣ်ဂ့ၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဃုာ်အသးအိၣ်ထီၣ်လၢသးစီဆှံလီၤ. လၢတၢ်န့ၣ်အဃိဒီးန့ၣ် ကစၢ်ယ့ၣ်ၡူးအိၣ်ဖျဲၣ်န့ၣ် အိၣ်ဖျဲၣ်ထီၣ်လၢသးစီဆှံလၢ ပှၤ စီၤယိၤသးဒီးနီၢ်မၤရံ တချုးအိၣ်ဃုာ်ဒံးဘၣ်န့ၣ် အဝဲန့ၣ်အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ပသ့ၣ်ညါအီၤခံတီၤတတီၤန့ၣ် လံာ်မးသဲအဆၢဒိၣ် 2 အဆၢဖိ 15 န့ၣ် တဲဝဲမနုၤတမံၤလဲၣ်. ဒီးဟးဝဲဆူအဲၤကူပတူး, ဒီးအိၣ်ဝဲဖဲန့ၣ် တုၤဟ့ရိာ်သံဝဲ, ဒီးဒ်သိးကစၢ်အကလုၢ်လၢဝံတဂၤအစုပူၤ ကလၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, ယကိးန့ၢ်ယဖိခွါလၢအဲၤကူပတူးအပူၤလီၤ. အဝဲန့ၣ်မ့ၢ်တၢ်လၢ ကစၢ်ယွၤကိးဝဲ လၢအဲၤကူပတူး, လၢတၢ်န့ၣ်အဃိတၢ်ဒီးန့ၣ် ဖဲအံၤန့ၣ် ပကကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးနီၤ. လၢတၢ်န့ၣ်အဃိတၢ်ဒီးန့ၣ် လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 20 န့ၣ် ပကထံၣ်ဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်ဖဲန့ၣ်စ့ၢ်ကီးလီၤ. လၢတၢ်န့ၣ်အဃိတၢ်ဒီးန့ၣ် ပကလဲၤဖဲလံာ်လူၤကၣ်အကိာ်ပူၤနီၤ. လံာ်လူၤကၣ်အကိာ်ပူၤန့ၣ် အဆၢဒိၣ် 2 အဆၢဖိ 1 တုၤလၢ 20, ယကဖးန့ၢ်သု အဆၢဖိ 2, 1 တုၤလၢ 10, တုၤလၢ 20, ဝံသးစူၤနီၤ. ဒီးဖဲအံၤန့ၣ် ယကဖးန့ၢ်သု ဒ်သိးဒီးသုကမၤန့ၢ်အီၤန့ၣ်လီၤ. ဒီးတၢ်မၤအသးလၢမုၢ်နံၤတဖၣ်န့ၣ် ကဲစၢ်အီကူး စတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ် အမံၤကဘၣ်တၢ်ဆဲးလီၤအသးလီၤ. တၢ်ဆဲးလီၤအမံၤအံၤ ကဲထီၣ်ဆိဖဲ စီၤကုရ့နံၤမ့ၢ် ကီၢ်စူရံအပဒိၣ်ဖးဒိၣ်လီၤ. ဒီးပှၤဆဲးလီၤအမံၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲခဲလၢာ်လီၤ. ဒီးစီၤယိၤသးန့ၣ် မ့ၢ်လၢစီၤဒၤဝံးအဟံၣ်ဖိဒီးအစၢၤအသွဲၣ်ဒီး ဒ်သိးအကဆဲးလီၤအမံၤဒီး အမါ နီၢ်မၤရံလၢအဘၣ်အဲၣ်တီဒီးအီၤလၢအအိၣ်ဒီးအဃုာ်အသးန့ၣ်လီၤ. န့ၣ်ဒီးလဲၤထီၣ်လၢကၤလံၤလါလၢဝ့ၢ်နစၤရ့းအပူၤ, ဆူစီၤဒၤဝံးအဝ့ၢ်, ကိးဝဲလၢဘ့းသလ့ဃ့ၣ် အိၣ်လၢကီၢ်ယူဒၤလီၤ. ဒီးလၢအအိၣ်ဝဲဖဲန့ၣ် တၢ်မၤအသးလၢ အမုၢ်အလါဘၣ်လၢ အကစံးစၢ်အဖိ, ဒီးစံးစၢ်န့ၢ်အဖိဝဲၢ်ကိာ်ပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကဲညါ, ဒီးပိာ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. ဒီးလၢကီၢ်ဝဲန့ၣ်အပူၤ, ပှၤကွၢ်သိတဖၣ် အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤ ကပိာ်ထီၣ်ဝးတရံးအီၤ, ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲန့ၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ် ဘၣ်ဘိၣ်ဘံဃာ်အသးလၢတၢ်ကဲညါ, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ် အိးထီၣ်သတူၢ်ကလာ်လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤ, ဒီးစံးဝဲဒၣ်, တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမူးအိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဒီးတုၤကလူးတဖၣ်န့ၣ် ကလူးတဖၣ်က့ၤထီၣ်ကွံာ်လၢအအိၣ်ဆူမူခိၣ်ဒီး, တၢ်မၤအသးလၢပှၤကွၢ်သိတဖၣ်စံးလိာ်အသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤ လၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲတကူၣ်သ့ချ့သတး, ဒီးထံၣ်န့ၢ်နီၢ်မၤရံဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီး တၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. ဒီးတၢ်န့ၣ်တဖၣ်ခဲလၢာ် နီၢ်မၤရံတူၢ်န့ၢ်ဝဲ, ဒီးဆိကမိၣ်ဝဲလၢအသးလီၤ. ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ, ဒီးစံးထီၣ်ပတြၢၤဒီးသးဝံၣ်ထီၣ်ယွၤ လၢတၢ်လၢအနၢ်ဟူဒီးထံၣ်ဘၣ်ဝဲ, ထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ် ဘၣ်ဃးလၢကစၢ်ယ့ၣ်ၡူးအသးသမူန့ၣ် စ့ခဲအံၤန့ၣ် အိၣ်ဒံးဒၣ်ထဲတထံၣ်ဒံးလီၤ. လၢတၢ်န့ၣ်အဃိတၢ်ဒီး ပကြၢးနၢ်ပၢၢ် ဒီးပကြၢးသ့ၣ်ညါ လၢပတၢ်အိၣ်မူပူၤန့ၣ်လီၤ. ဒီးမ်ယွၤဆိၣ်ဂ့ၤက့ၤသုကိးဂၤဒဲး လၢကွၢ်ယတၢ်ကစီၣ်ဝဲအံၤ, ဒီးတကးဒံးဘၣ် သုကဖးန့ၢ်စ့ၢ်ကီးလံာ်စီဆှံ ဘၣ်ဃးလၢတနံၤတနံၤဘၣ်တနံၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤသု ဆိၣ်ဂ့ၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.